ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 5 သီနီၤ 2024 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါကတဲပၠးတၢ်ကစီၣ်လၢ ပဝဲဒၣ်သုးက့နီၣ်ဂံၢ် 5 နီၤ မုၢ်တြီၢ်ကီၢ်ရ့ၣ်အကိပူၤနီၤ ဖဲ 2023 နံၣ် တနံၣ်အကတီၢ်ကိပူၤန့ၣ် တၢ်ဒုးကဲထီၣ်ဝဲဒၣ် တၢ်ကစီၣ်ပာ်ဖျါတဖၣ်နီၤ တၢ်ဒုးကစီၣ်ပာ်ဖှိၣ်မးနီၤ ဒီးခံဘိတမ့ၢ်လၢတၢ်ထီၣ်ဒုးဝဲဒၣ် လီၢ်ကၠဲးဝ့ၢ်နီၤ တၢ်ကစီၣ်အလၢအပှဲၤနီၤ ပှၤဒုၣ်ဒါသုးမီၤစိရိၤန့ၣ် ဟ့ၣ်ပာ်လီၤတၢ်စုကဝဲၤန့ၣ် အဂၤ 3000 ဘျဲၣ်န့ၣ် တၢ်ကစီၣ်ယဲန့ၣ် မ့ၢ်နီတဘျီဘၣ် အန့ၣ်ပှၤထီၣ်ဒုးန့ၢ်ဝ့ၢ်ခူန့ၢ်န့ၢ်ဝ့ၢ်န့ၣ် တၢ်တခါန့ၣ်လီၤနီၤ. ဒုၣ်ဒါသုးမီၤစိရိၤပာ်လီၤစုတၢ်စုကဝဲၤန့ၣ် အဂၤ 3000 ဘျဲၣ်နီၤ ကျိချံပှၤသၣ်ကျိဒုး အခိၣ်လၢအကထိတကးဘၣ်နီၤ မ့ၢ်တၢ်ကစီၣ်လၢအမုာ်ဖးဒိၣ်တခါနီၤ. ဖဲနံၣ် 2024 မးထီၣ်နီၤ ပှၤထီၣ်သ့ဝဲလီၢ်ကၠဲးဝ့ၢ်နီၤ ဒီးတၢ်ကစီၣ် တၢ်ဒုးကစီၣ်န့ၣ်အိၣ်ဒိၣ်ဒိၣ်ထီနီၤ တဲပၠးဘၣ်ယတနီၤနီၤ တဲဆိလၢဝဲဒၣ်သုးက့နီၣ်ဂံၢ် 5 နီၤ တဲဝဲ 2023 နံၣ်အတီၢ်ကိးပူၤန့ၣ် တၢ်ဒုးကစီၣ်ဒီးပယီၤသုးကီၣ်ကးအကရူၢ် အတၢ်မၤထီဒါဝဲဒၣ်ကမျၢၢ်ထံဖိကီၢ်ဖိ တၢ်ခွဲးတၢ်ယာ်နီၤ မ့ၢ်ဝဲဒၣ် KNU မုၢ်တြီၢ်တၢ်ကစီၣ်နီၤ လါ January ထီၣ် 4 သီ 2024 နံၣ် post လီၤဝဲနီၤ မ့ၢ်လၢမုၢ်တြီၢ် page နီၤ. တဲဝဲဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဝဲအဂီၢ်နီၤ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ်န့ၣ် ဘိးဘၣ်ပာ်ဖျါထီၣ်ဝဲဒၣ်တၢ်ဒုးကဲထီၣ်သးလၢကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 5 ဒီးပယီၤသုးကီၣ်ကး အဘၢၣ်စၢၤဒီးနီၤ တကတီၢ်ဃီန့ၣ် ပယီၤသုးကီၣ်ကးအတၢ်မၤထီဒါဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်တဖၣ်စးထီၣ်ဖဲလါ January တုၤလၢလါ December အလၢ 2023 အနံၣ် အကတီၢ်ကိးပူၤန့ၣ်လီၤနီၤ. စးထီၣ်လၢလါ January တုၤလၢလါ December 2023 နံၣ် အကတီၢ်ကိးပူၤန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢပဝဲဒၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကး အဘၢၣ်စၢၤခဲလၢာ်အိၣ်ဝဲဒၣ် 1857 ဘျီန့ၣ်လီၤနီၤ. တၢ်ဘၣ်သဂၢၢ်လိာ်သးဒီးနီၤ တၢ်ဒုးကဲထီၣ်ဝဲဒၣ် အါဘျီလၢခံကပၤလၢ ဒ်သိးအံၤန့ၣ်နီၤ အဖီခိၣ်န့ၣ် ပယီၤသုးကီၣ်ကးအကရူၢ်တကပၤသံဝဲဒၣ် 869 ဂၤနီၤ. ဘၣ်ပာ်လၢတၢ်ယဲအယဲ 10 န့ၣ် မ့ၢ်တကးဒံးဘၣ်နီၤ တၢ်ယဲတယဲပာ် 100 70, 80, 60, 70 လဲၣ်န့ၣ် တၢ်ယဲတယဲပာ်နီၤ ဘၣ်ဒိဝဲဒၣ် 609 ဂၤန့ၣ်လီၤ. ပယီၤသုးကီၣ်ကး သံတဖၣ်အကျါန့ၣ် ပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤနီၤ သုးရ့ၣ်ခိၣ်သၢဂၤ သုးရ့ၣ်ခိၣ်ခံန့ၣ်သၢဂၤ သုးစကီၤယဲၢ်ဂၤ သုးစကီၤဖိန့ၣ်သၢဂၤဒီး ဘၣ်ဒိဝဲဒၣ်အကျါန့ၣ် ပၣ်ဃုာ်ဝဲဒၣ်သုးဒ့ခိၣ်သၢဂၤ သုးခိၣ်ဒိၣ်ဖိတဂၤ သုးစကီၤခံဂၤနီၤ သုးစကီၤပြံတဂၤန့ၣ်လီၤ. ဒ်န့ၣ်အသိးနီၤ ပယီၤသုးကီၣ်ကး အတၢ်သူၣ်ထီၣ်လၢအမ့ၢ်ဝဲဒၣ်ဒဲ ဟးဂီၤဝဲဒၣ် 31 ဖျၢၣ်နီၤ သိလ့ၣ်ဟးဂီၤဝဲဒၣ် 13 ကိးနီၤ ကသ့ၣ်သံဝဲဒၣ် 114 ဒု ဘၣ်ဒိဝဲဒၣ် 36 ဒုဒီးနီၤ KNLA သုးက့နီၣ်ဂံၢ် 5 အပှၤဖီၣ်န့ၢ်ဝဲဒၣ်ကသ့ၣ်ဃုဒုန့ၣ်လီၤ. 2023 နံၣ်အတီၢ်ကိးပူၤ ပယီၤသုးကီၣ်ကးအသုး ကလၢၤလၢအဟဲဆီလီၤအသးဖဲမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ဟီၣ်ကဝီၤပူၤန့ၣ် ဘၣ်တၢ်ထီၣ်ဒုးဖျိးကွံာ်အီၤတဖျၢၣ်ဒီးနီၤ သုးကွံာ်အသးခံဖျၢၣ်န့ၣ်လီၤ. ပဝဲဒၣ်သုးက့နီၣ်ဂံၢ် 5 လီၢ်ကဝီၤန့ၣ် ပှၤထီၣ်ဒုးတဖျၢၣ်ဖဲမဟါ မိၢ်လိၣ်ကၠိမးနီၤ မိၢ်လိၣ်ကၠိန့ၣ် ထီၣ်သ့တဖျၢၣ်န့ၣ် တၢ်ဃုကွံာ်အသးခံဖျၢၣ်မးနီၤ ကၠီၤထီၣ်တဖျၢၣ်ဒီးအိၣ်ဝဲဒၣ် အကဝဲတၢ်ကၠိတဖျၢၣ်ဒံးနီၤ တၢ်ပနီၣ်က့ၤနီၤ ကဝဲတၢ်လီၢ်ခံ အဝဲဒၣ် ယတဲန့ၣ် ပှၤထီၣ်သ့စခါန့ၣ်တဖျၢၣ်န့ၣ် အဝဲဒၣ် န့ၢ်ဝဲဒၣ်အပိၢ်တဖျၢၣ်တကးဘၣ်န့ၣ် အပိၢ်ခံဖျၢၣ်န့ၣ်နီၤ ထီၣ်တဖျၢၣ်န့ၣ်နီၤ စုနုာ်ထဲးစီၤနီၤ စုနုာ်ထဲးန့ၣ်မ့ၢ်ဝဲန့ၣ် မ့ၢ်တၢ်ကစီၣ်လၢအမုာ်လီၤနီၤ 2023 နံၣ်န့ၣ် နာ်က့ဘၣ်လၢနံၣ်လၢာ်က့နီၤ ဒီး 2023 နံၣ်အကတီၢ်ပူၤန့ၣ် ပယီၤသုးကီၣ်ကးနီၤ အသုးကလၢၤလၢအဟဲဆီလီၤသးဖဲမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 နီၣ်ဂံၢ်ဟီၣ်ကဝီၤကိးပူၤန့ၣ် တၢ်ဒုးဖျိးကွံာ်အီၤတဖျၢၣ်နီၤ ဒီး သုးထီၣ် သုးကွံာ်အသးန့ၣ် ခံဖျၢၣ်န့ၣ်လီၤနီၤ. ပယီၤသုးကီၣ်ကး အပှၤဟဲက့ၤဟ့ၣ်လီၤစ့ၢ်ကီးအသးအိၣ်ဝဲဒၣ် 30 ဂၤနီၤ. တၢ်ဘၣ်သဂၢၢ်ခးလိာ်သးဒီး တၢ်ဒုးကဲထီၣ်ဝဲအသးလၢခံခီခံကပၤလၢအဖီခိၣ်န့ၣ် ပဝဲဒၣ် KNA သုးက့နီၣ်ဂံၢ် 5 တကပၤနာ်က့န့ၣ် အပှၤသုးမုၢ်သုးရ့ၣ်သ့ၣ်တဖၣ်န့ၣ် လုၢ်ထီၣ်အသးသမူထံကီၢ်ပှၤကလုာ်အဂီၢ်အိၣ်ဝဲဒၣ် 45 ဂၤန့ၣ်လီၤ. ဒီးဘၣ်ဒိဝဲဒၣ် 183 ဂၤန့ၣ်လီၤ. ပယီၤသုးကီၣ်ကး သူဝဲဒၣ်ကလံၤကျါတၢ်ထီၣ်ဒုး လၢကလုာ်ဒူၣ်တဖၣ်ဒီးနီၤ ခးတဘျုးတပျီၤဝဲဒၣ် တၢ်လၢကဘီယူၤအဃိနီၤ လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤအပူၤန့ၣ် အိၣ်ဝဲဒၣ် 74 ဘျီနီၤ တ့ၢ်လီၤဝဲမ့ၣ်ပိၢ်ဖးဒိၣ်န့ၣ် 283 ဖျၢၣ် ပှၤမ့ၣ်ပိၢ်ဖးဒိၣ်န့ၣ် ဝဲဒၣ် ပေါင် 500 မ့ၣ်ပိၢ်န့ၣ်နီၤ ခးလီၤဃုာ်ဝဲဒၣ်ဒီးစဲးလးအါအါဂီၢ်ဂီၢ်ဒီး ခးလီၤဝဲဒၣ်ကျိဖးဒိၣ်ဆူကမျၢၢ် အဒူသဝီတၢ်အိၣ်တၢ်ဆိးအလီၢ်အကျဲအိၣ်ဝဲဒၣ် 642 ဖျၢၣ်န့ၣ်လီၤ. ပယီၤသုးကီၣ်ကးအကဘီယူၤ ဟဲခးလီၤတၢ်ဒီးနီၤ ခးလီၤဝဲဒၣ်ကျိဖးဒိၣ် ဒ်သိးအံၤအဖီခိၣ်န့ၣ် ဘၣ်သံဝဲဒၣ်ကမျၢၢ် 30 ဂၤနီၤ ဘၣ်ဒိဝဲ 47 ဂၤ, ဒီးဘၣ်ဟးဂီၤဝဲဒၣ်ကမျၢၢ်တၢ်သူၣ်ထီၣ်ဒ်အမ့ၢ်ဒၢးန့ၣ် 93 ဖျၢၣ်, ကၠိတီၤထီကၠိနီၤ, တီၤကၠိန့ၣ်လွံၢ်ဖျၢၣ်နီၤ, ကၠိဘျီၣ်ဒိၣ်န့ၣ်တဖျၢၣ်နီၤ, တၢ်ဘါယွၤကၠိသရိာ်ဃုဖျၢၣ်, တၢ်ထုကဖၣ်ဒၢးန့ၣ်ခံဖျၢၣ်နီၤ, တၢ်ဆါဟံၣ်လွံၢ်ဖျၢၣ်ဒီးသိလ့ၣ်ခံခိၣ်နီၤ, သိလ့ၣ်ယီၢ်ဖိသၢခိၣ်, internet Wi-Fi အစဲးန့ၣ်တစိၤနီၤ, စဲးရံၣ်ဘုတဖျၢၣ်ဒီးစဲးထဲတၢ်လွံၢ်ဖျၢၣ်, မ့ၣ်အူစဲးတဖျၢၣ်ဒီးဘုဖီတဖျၢၣ်, ဘုဖီတဖျၢၣ်နီၤ, ချံခံဘ့ၣ်ဒီးနီၤ, ဘၣ်သံကွံာ်ဝဲဒၣ်ကမျၢၢ်ထံဖိကီၢ်ဖိအကျီၢ်ပနၢ်ထိးဆီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ပယီၤသုးကွၢ်ကးအပှၤန့ၣ် ဟံးန့ၢ်ဝဲဒၣ်ဆူတၢ် ဟံးန့ၢ်ဆူၣ်ဝဲဒၣ်ကမျၢၢ် ထံဖိကီၢ်ဖိအကျိၣ်အစ့မ့ၢ်ဝဲဒၣ်စ့ယိၤန့ၣ် 2800 နီၤ, ဒီးစ့ပယီၤန့ၣ် 100 ကး ဒီးစ့ပယီၤ 100 တဘၣ်နီတမံၤနီၤ, စ့ယိၤ 2800 တစှၤဘၣ်နီၤ, ဒီး phone သၢဖျၢၣ် ဒီးတၢ်ကတိၤစဲးတဖျၢၣ်န့ၣ်လီၤ. အဝဲမ့ၢ်ဒၣ်လၢ 2023 နံၣ် ဒီနံၣ်ကတီၢ်ကိးပူၤန့ၣ် ဖဲသုးက့ဝဲဒၣ်သုးက့နၣ်ရံၣ် 5 လီၢ်ကဝီၤကိးပူၤနီၤ, ဒုၣ်ဒါသုးမီၤစိရိၤ အမၤထီဒါဝဲဒၣ်ကညီတၢ်ခွဲးတၢ်ယာ် တၢ်ကစီၣ်ပာ်ဖျါဒီးတၢ်ဒုးကစီၣ်ပာ်ဖှိၣ်သ့ၣ်တဖၣ်န့ၣ်လီၤ. ဒီးမ့ၢ်တၢ်ကစီၣ်လၢမုာ်စ့ၢ်ကီးလီၤနီၤ. နာ်က့ပဝဲပပှၤသုးမုၢ်ဒိၣ်သ့ၣ်တဖၣ်နာ်က့ လုၢ်ထီၣ်သးမူထံကပီၤကဒုကီၢ်အိၣ်ဝဲဒၣ် အိၣ်ဝဲဒၣ် 45 ဂၤညါန့ၣ် ပာ်ဖျါကီးနီၤ, ဘၣ် 45 ပတစှၤဘၣ်နီၤ, 45 ဂၤန့ၣ် ကပာ်သုးခိၣ်န့ၣ် ကပာ်ဘျုးကီးဒံးနီၤ. ဘျီယကစးတဲပၠးဘၣ် လီၢ်ကၤတၢ်ဒုးနီၤ, လီၢ်ကၤတၢ်ဒုးဒီးမံၤဒိၣ်ကတၢၢ်လီၤနီၤ. တၢ်ဒုးယါန့ၣ် ပတနၢ်ဟူဘၣ်နီတဘျီဘၣ်, နၢ်ဟူလၢခါအံၤလီၤနီၤ. တဲဝဲဒၣ်ဖဲလီၢ်ကၤဝ့ၢ်မးနီၤ, ဝဲဒုၣ်ဒါသုးမီၤစိရိၤလၢ ဒကစ လၢ ဒေသစစ်ကွပ်ကဲစစ်ဌာနချုပ်နီၤ, အတၢ်လီၢ်တတီၤန့ၣ် ဖဲလီၢ်ကၤဝ့ၢ်ကိးပူၤန့ၣ် ဒုၣ်ဒါသုးမီၤစိရိၤအသုးစခါသ့ၣ်တဖၣ် ပာ်ထီၣ်သ့န့ၢ်ခဲလၢာ်ဘျီ ဒုၣ်ဒါသုးမီၤစိရိၤဟဲပာ်လီၤဝဲဒၣ်စုကဝဲၤန့ၣ် အိၣ်ဝဲဒၣ်ခဲလၢာ်န့ၣ် 3724 ဂၤနီၤ. နပာ်ဃုာ်ဒီးအဝဲဒၣ်အပှၤဟံၣ်ဖိဃီဖိမးနီၤ, တမ့ၢ်တဲဝဲသုးက့ဘၣ်နီၤ, ပာ်ဃုာ် ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 3724 ဂၤန့ၣ်လီၤနီၤ. ဒီးပှၤသ့ၣ်တဖၣ်န့ၣ် NLD သုးမုၢ်ဒိၣ်လၢကိးကွၢ်သုးမုၢ်ဒိၣ်သ့ၣ်တဖၣ်န့ၣ် ရဲၣ်ကျဲၤန့ၢ်ဝဲလၢကဆှၢက့ၤဝဲလၢတၢ်ကဘၣ်သးက့ၤတၢ်လီၢ်တလီၢ် ကဆှၢက့ၤနီၤနီၤ. ဒီးပှၤ 3724 ဂၤညါဒီး တူၢ်လိာ်ခီၣ်ဆၢဒုးအီၣ်မ့ၤထံတကဲဘၣ်ကဃဲၤနီၤ, ပှၤတစှၤကၤတၢ်ဘၣ်နီၤ. အဝဲန့ၣ်န့ၣ် ဘၣ်ပျဲက့ၤလီၤနီၤ. တမ့ၢ်ပျဲက့ၤဒီး က့ၤထီၣ်ဖီၣ်ဒီးတၢ်စုကဝဲၤဟဲဒုးထီၣ်ပှၤဒီးဘၣ်ဒီးနးဒီးနၤတၢ်အံၤ တဲဝဲဒၣ်ယိၤဒိၣ်ကီၢ်စဲၣ်ကလံၤစိးနီၤ ဖဲလီၢ်ကၤလီၢ်ကဝီၤန့ၣ် မ့ၢ်အလၢဒုၣ်ဒါသုးမီၤစိရိၤအလီၢ်ကဝီၤသုးရ့ၣ်ဝဲၤလီၢ်ခိၣ်သ့ၣ် ဒကစ နီၤ, တၢ်လီၢ်တတီၤန့ၣ် NLD သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် ဟဲထီၣ်ပာ်လီၤဝဲတၢ်စုကဝဲၤလၢ ကိးကွၢ်သုးမုၢ်ဒိၣ်အအိၣ်နီၤ. ကန့ၣ်အဃိန့ၣ် ဒကစ အသုးရ့ၣ်ဝဲၤလီၢ်ခိၣ်သ့ၣ်တၢ်လီၢ်သ့ၣ်တဖၣ်ခဲလၢာ် ပာ်ဖှိၣ်ဃုာ်ဒီး ပြည်သူ့စစ် နီၤ, အဝဲဒၣ် ပြည်သူ့စစ် နီၤ ဒီးအဝဲဒၣ် အတၢ်ကရၢကရိဝဲၤကျိၤဝဲၤဒ့ ပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်ဒီးအဟံၣ်ဖိဃီဖိန့ၣ် ဘၣ်သးလၢတၢ်ကက့ၤဝဲတၢ်လီၢ်တလီၢ်လီၤမး NLD သုးကီၢ်သ့ၣ်တဖၣ်န့ၣ် တၢ်ရဲၣ်ကျဲၤန့ၢ်ဝဲဒၣ်န့ၣ်နီၤ, သ့ၣ်ညါဘၣ်တၢ်ကစီၣ်လၢတရူးဒီးကီၢ်ပယီၤအဆၢန့ၣ်လီၤနီၤ. အဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤလၢအပာ်လီၤတၢ်စုကဝဲၤသ့ၣ်တဖၣ်နီၤ, ပာ်ဃုာ်ဝဲဒၣ် အပှၤသုးမုၢ်သံၣ်ဘိနီၤ, ဒီးပှၤအခိၣ်အနၢ်နီၤ, ဒီး ပြည်သူ့စစ် နီၤ, ဒီးပှၤဝဲၤကျိၤဝဲၤဒ့ ပှၤဘၣ်မူဘၣ်ဒါသ့ၣ်တဖၣ် ပှၤမၤတၢ်ဖိသ့ၣ်တဖၣ်နီၤ, ခဲလၢာ်ဃုာ်ဒီးဟံၣ်ဖိဃီဖိန့ၣ် ပာ်ဖှိၣ်န့ၣ် အိၣ်ဝဲဒၣ် 3724 ဂၤနီၤ. ကန့ၣ်အဃိပှၤသ့ၣ်တဖၣ်န့ၣ် ကွၢ်လၢတၢ်ဘၣ်သးက့ၤဝဲတလိၣ်န့ၣ် ပှၤကဆှၢလဲၤဆှၢက့ၤအီၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် ပန့ၢ်ဘၣ်တၢ် စရီအလီၤတံၢ်လီၤဆဲးမးနီၤ, ဖဲအသုးရ့ၣ်ဝဲၤလီၢ်ခီၣ်စ့ၣ်အဒကစ န့ၣ် ပန့ၢ်ဘၣ်ဝဲဒၣ် ပန့ၢ်ဘၣ်ဝဲဒၣ်စဲးဖီကဟၣ်မးနီၤ, ဘၣ်လၢကါလၢ မ့ၢ်စဲးကဲန့ၣ် မ့ၢ်စဲးကဲန့ၣ် န့ၢ်ဝဲဒၣ် 139 ခိၣ်နီၤ, ကါန့ၣ် 130 နီၤ, ကါဖိမး ဒ်သိးလၢ four wheel ကါ Hilux န့ၣ်မးနီၤ, ဒီးကါဖးဒိၣ်န့ၣ် အကလုာ်ကလုာ်န့ၢ်ဝဲဒၣ် 42 ခိၣ်, ကါဖးဒိၣ်ကလုာ် 42 ခိၣ်န့ၣ် ကပာ်ဃုာ်ဒီးအဝဲဒၣ်အလိၣ်ထဲကါန့ၣ်ယါနီၤ, တပာ်ဖျါဝဲနီၤ, တၢ်ခါမ့ၢ်ဘၣ်တဲန့ၣ် ထဲကါန့ၣ် ဝဲလီၢ်ကဝီၤဖဲန့ၣ် အိၣ်ဝဲဒၣ်အခိၣ် 20 ညါနီၤ, တ့ၢ်ကါဖးဒိၣ်န့ၣ်နီၤ. ဒီးအသုးဝဲၤလီၢ်ခိၣ်သ့ၣ်အကိာ်ပူၤနီၤ မ့ၢ်ဝဲဒၣ်လၢ ပှၤအခိၣ်အနၢ်မးနီၤ, အခိၣ်အနၢ်န့ၣ် အိၣ်ဝဲဒၣ် 228 ဂၤ, ဖဲဒၣ်စကနီၤ, သုးခိၣ်သုးနၢ်အခိၣ်အနၢ် ယၤဆံယၤကၤမးနီၤ အိၣ် 228 ပှၤတစှၤဘၣ်နီၤ. အပှၤသုးဖိသ့ၣ်တဖၣ်န့ၣ် ပှၤသုးဖိလၢပှၤဘၣ်မူဘၣ်ဒါ ပှၤမၤတၢ်လိၤရိၤတ့ၢ်ခဲလၢာ် ပာ်ဖှိၣ်န့ၣ် အိၣ်ဝဲဒၣ် 1895 ဂၤနီၤ. ခဲလၢာ်ဃုာ်ပာ်ဖှိၣ်န့ၣ် အိၣ်ဝဲဒၣ် 2123 ဂၤ တစှၤဘၣ်နီၤ, နဘၣ်တၢ်စုကဝဲၤနီၤ. ဒီးပန့ၢ်ဝဲတၢ်စုကဝဲၤန့ၣ် ထဲကျိဖုၣ် pistol နီၤ, 79 ခိၣ်, ပကန့ၢ်ဘၣ်တခိၣ်ခိၣ် တခိၣ်ခိၣ်ခံခိၣ်န့ၣ် နတချုးနီၤ ဘၣ်ထီၣ်ဒုးနီၤ, အဝဲထီၣ်ဒုးဝဲဒၣ် နာ်က့လီၢ်ကၤန့ၣ် ထီၣ်ဒုးန့ၣ် တလါတလါခံလါညါက့နီၤ, ပှၤလၢစးထီၣ်တၢ်ဒုးန့ၣ် ဒုးဝဲဖဲလီၢ်ကၤန့ၣ် တဲဝဲကဒုးလၢကန့ၢ်န့ၣ် န့ၢ်တပှၢ်တၢၢ်မးနီၤ, လါယနူၤထီၣ်ဖဲ 4 သီမဟါန့ၣ် သ့ဝဲန့ၣ်ပျၢ်လီၤ. န့ၢ်ဝဲတၢ်စုကဝဲၤလၢ pistol န့ၣ် 79 ခိၣ်န့ၣ် ဆိကမိၣ်, တၢ် 70 ခိၣ်န့ၣ် အခိၣ်န့ၣ် 79 ဂၤန့ၣ် သုးခိၣ်ဒိၣ်နီၤ တၢ်မ့ၢ်အရာရှိအရာခံန့ၣ် အိၣ်ဝဲ 200 ဘျဲၣ် ပာ်ဖျါန့ၣ် 228 ဂၤန့ၣ်မနီၤ တဘၣ်လၢကျိ ချေမှုန်းရေး rifle န့ၣ် ကျိန့ၣ် NA 1, 2 and 3 န့ၣ် ကွၢ်လၢကျိဖးကျိစဲးသ့ၣ်တဖၣ်န့ၣ် အိၣ်ဒၣ် 1964 ခိၣ်နီၤ အဝဲန့ၣ် ဘၣ်တဲလၢ 40, 50 န့ၣ် န့ၣ်ကျိခိၣ် 100, 100 ဘျဲၣ်တဲလၢ 1900 န့ၣ် ဆိကမိၣ်ဝဲ တစှၤတၢ်ဘၣ်နီၤ ကျိအကလုာ်ကလုာ်မနီၤ 1964 ခိၣ်နီၤ တကးဒံးဘၣ်ဒီး မ့ၢ်ဒုၣ်ဒါသုးမီၤစိရိၤအသုးလၢပှၤခိးသ့ၣ်တၢ်လီၢ်ဒီးန့ၣ် လၢအစုဒုၣ်စုတီၤဖးလၢ်ဒီးအမ့ၢ်ဒၣ်လၢ လဲၣ်ယိၤတၢ်မနီၤ တကပၤနာ်က့န့ၣ် အဝဲဒၣ် အခိၣ်မနီၤ ပှၤကဲခိၣ်ကဲနၢ်န့ၣ် အဂၤ 80 နီၤ ဒီးပှၤသုးဖိန့ၣ် 75 ဂၤ sorry sorry 750 နီၤ ဒီးပှၤန့ၢ်ဝဲဒၣ်စုကဝဲၤန့ၣ် ကျိဖုၣ်န့ၣ် အဝဲဒၣ်အခိၣ် 20 ယကဒံးကါကဲနီၤ တၢ်မ့ၢ်လၢ ဒစက စုဒုၣ်စုတီၤဖးလၢ် တမ့ၢ်လၢ ဒစက တီၤတီၤန့ၣ်မ့ၢ်န့ၣ် ဘံၣ်စတိၤန့ၣ် 79 ခိၣ်မနီၤ တၢ်တီၤန့ၢ်ဝဲဒၣ်အခိၣ် 20 နီၤ ဒီး ချေမှုန်းရေး rifle န့ၣ် ကျိဖးထီထီမး ကျိတၢ်ဒုးပှၤသုးတၢ်ဒုးပူၤန့ၣ် အကလုာ်ကလုာ်န့ၣ် အိၣ်ဒၣ် 75 ခိၣ်နီၤ ကျိဖးဒိၣ်ကျိဖိန့ၣ် ဝဲတပာ်ဖျါလၢၤဘၣ်နီၤ မ့ၢ် anti-battery တတဲလၢၤဘၣ်နီၤ တဲဝဲလၢကျိဖးဒိၣ်ယဲန့ၣ် ကျိအထီန့ၣ် ချေမှုန်းရေး rifle ခဲလၢာ်နီၤ ဒီး စ့ၢ်ကီးလၢအဟဲနုာ်လီၤဝဲဒၣ် တၢ်မၤယဲၢ်ယဲၢ်နီၤ တၢ်မၤယဲၢ်ယဲၢ်တဖုနာ်က့န့ၣ် အဝဲဟဲပာ်လီၤတၢ်ကစီၣ်န့ၣ် အခိၣ်လဲၤလဲၤန့ၣ် 98 ဂၤ အပှၤသုးဖိလၢ ဒီးအမူထါဒီးပှၤသုးဖိသ့ၣ်တဖၣ်မနီၤ ပှၤမူဘၣ်ဒၣ်သ့ၣ်တဖၣ်န့ၣ် ခဲလၢာ်အိၣ်ဒၣ် 752 ဂၤနီၤ ဒီးကျိဖုၣ်န့ၣ် ပှၤန့ၢ်ဝဲဒၣ်အခိၣ် 30 နီၤ ဒီးကျိဖးထီလၢ ချေမှုန်းရေး rifle န့ၣ် န့ၢ်ဝဲဒၣ် 850 တၢ်စှၤတၢ်ဘၣ်နီၤ မ့ၢ်ပာ်ဖှိၣ်တခါတခါန့ၣ် ကအိၣ်တဘျုးကထိလံနီၤအံၤ အဝဲန့ၣ် ဒီးတကးဒံးဘၣ်ဒီး ဒစက စုဒုၣ်စုတီၤဖးလၢ်မ့ၢ်လၢ စကခ 14 စကခ 14 ယၤဒၣ်န့ၣ်ဒၣ် အပှၤအသုးခိၣ်မနီၤ အခိၣ်အနၢ်သ့ၣ်တဖၣ်န့ၣ် ခဲလၢာ်န့ၣ် 25 ဂၤနီၤ ဒီးအပှၤသုးဖိသ့ၣ်တဖၣ်န့ၣ် 233 ဂၤနီၤ ဒီးတၢ်စုကဝဲၤန့ၣ်မ့ၢ်လၢ pistol န့ၣ် ကျိဖုၣ်န့ၣ် 15 ခိၣ် ချေမှုန်းရေး rifle န့ၣ် 210 နီၤ ဒီးလၢအတၢ်မၤ 16 အတၢ်မၤ တၢ်မၤဟါန့ၣ် တၢ်မၤဟါန့ၣ် တၢ်မၤဟါန့ၣ်မ့ၢ် တၢ်မၤဟါန့ၣ် တၢ်မၤဟါန့ၣ် ခီပညီနီၤ တၢ်မၤဟါ 16 နာ်က့န့ၣ် အခိၣ်န့ၣ် အဂၤ 10 နီၤ သုးခိၣ်နီၤ ဒီးပှၤသုးဖိန့ၣ် ခဲလၢာ်အဂၤ 70 နီၤ ဒီးတၢ်စုကဝဲၤမ့ၢ်ကျိဖုၣ်န့ၣ် ဃုခိၣ်နီၤ ချေမှုန်းရေး rifle န့ၣ် 74 ခိၣ် ဒီး စကခ 12 စကခ 10 နာ်န့ၣ် အသုးခိၣ် 15 ဂၤနီၤ အစကခ န့ၣ် အမ့ၢ်အဝဲအိၣ်လၢ နဘဟ တၢ်မဟန့ၣ် တၢ်မနံ တၢ်မဗျူဟာနီၤ တၢ်မဗျူဟာ တၢ်မဟန့ၣ် နဘဟန့ၣ် နံဗျူဟာတၢ်မနီၤ တၢ်န့ၣ် အဝဲတၢ်ကတိၤဖုၣ်လီၤ ယသ့ၣ်ညါလၢယဘၣ်နီၤ ဒီးသုးဝဲဒၣ် ဒစက န့ၣ် ဒ်သိး ကိးကဲယၤစုဒုၣ်စုတီၤန့ၣ် သုးန့ၣ်အိၣ်အမျိုးမျိုးနီၤ စကခ အိၣ်ဒီး တကစ အိၣ်ယဲၢ်မ့ၢ်နီၤ မျိုးမျိုးမ့ၢ်နီၤ န့ၣ် စကခ 12 န့ၣ် အပှၤသုးခိၣ်န့ၣ် 15 ဂၤနီၤ ပှၤသုးဖိအဂၤ 90 န့ၢ်ဝဲ pistol န့ၣ် ဃိးခိၣ်ဒၣ် ချေမှုန်းရေး rifle န့ၣ် အခိၣ် 80 နီၤ ဒီး အပှၤသုးမုၢ်သံၣ်ဘိဒီး အဟံၣ်ဖိဃီဖိန့ၣ် ခဲလၢာ်န့ၣ် အဝဲဒၣ်အသုးမုၢ်သံၣ်ဘိန့ၣ် အိၣ်ဝဲဒၣ် မ့ၢ်လၢသုးမုၢ်သံၣ်ဘိတခါ မ့ၢ်လၢတၢ်မံသးစူၤနီၤ လၢအဝဲဒၣ်အဟံၣ်ဖိဃီဖိနီၤ အနီၣ်ဂံၢ်ဒီဒွးန့ၣ် အိၣ်ဝဲ 1601 ဂၤ ပှၤဖိခဲလၢာ်န့ၣ် အပှၤသုးဖိဒီးအဝဲဒၣ် အပှၤသုးဖိဒီးအပှၤဟံၣ်ဖိဃီဖိန့ၣ် အိၣ်ဒၣ်ခဲလၢာ်န့ၣ် 3724 ဂၤ အခီပညီ 3724 ဂၤန့ၣ် 3724 ဂၤန့ၣ် အဝဲဒၣ် 1601 ဂၤန့ၣ် မ့ၢ်ဝဲဒၣ်လၢအပှၤဟံၣ်ဖိဃီဖိနီၤ မ့ၢ်အဖးညါန့ၣ် မ့ၢ်လၢဒုၣ်ဒါသုးမီၤစိရိၤအပှၤသုးဖိဒီး တဲ ပှၤမၤမူဘၣ်ဒါမးနီၤ ပှၤမၤတၢ်ရူရတ့န့ၣ် အခ့အပှၤသ့ၣ်တဖၣ်န့ၣ် ကအိၣ်ဝဲ 2000 ဘျဲၣ်မးနီၤ ကအိၣ်ဝဲ 2100 ဘျဲၣ်ညါနီၤ ပှၤသုး 2100 ဘျဲၣ်ဒီး ပှၤမၤတၢ်လၢရူရတ့တစှၤဘၣ်နီၤ မ့ၢ်တဲလၢ ပဒိၣ်တီနံတဲဝဲဒ် ပတၢ်မၤတမၤန့ၣ် တၢ်မၤဖဲ 700 မးနီၤ 700 ဖဲ 2000 ဘျဲၣ်ဒီး ကိးနံၣ်သီလံန့ၣ် စဲးတ့အဝဲဒၣ်တၢ်မၤသၢမးကမးနီၤ မ့ၢ်တဲန့ၣ် တၢ်မၤသၢမး ဘၣ်ထီၣ်ရှဲဝဲဒၣ်ဖဲတလါခံလါသၢလါတဘိန့ၣ် စးထီၣ်တၢ်ဒ်ဝဲ 1020 နံၣ်မးနီၤ 2029 စစ်ဆင်ရေးန့ၣ် တမ့ၢ်အါလါတယဲၢ်မးနီၤ လါ November မးနီၤ လါ November စးထီၣ်ဖဲန့ၣ်ဒီး တုၤလၢခဲအံၤဒီး အခဲအံၤဖဲလီၢ်ကဝ့ၢ်တဖျၢၣ်န့ၣ် ပာ်ဖျါခဲန့ၣ် ပှၤ 3000 ဘျဲၣ်န့ၣ် မ့မ့ၢ်လၢသုးန့ၣ် 2000 ဘျဲၣ်မးနီၤ သံ တၢ်မၤတၢ်သံအီၤ တၢ်ပာ်လီၤတၢ်စုကဝဲၤကျဲနီၤ အသံစရီဒီးတတဲလၢၤဘၣ် မ့ၢ်န့ၣ် ဘၣ်သ့ၣ်ဒုးဝဲကယီကယီမးနီၤ အဒုးဝဲကယီဝဲလၢဘၣ်မနုၤလဲၣ်န့ၣ် မ့ၢ်ဒုးလၢ အကၠါကၠါန့ၣ် မ့ၢ်သံန့ၣ် ကသံဃုာ်ဝဲဒၣ်န့ၣ် တရူးအပှၤတၢ်ပာ်ဃုာ်ယါန့ၣ်အဃိန့ၣ် အဝဲသ့ၣ်တဒုးဘၣ်န့ၣ်မ့ၢ် မၤကယီကယီမ့ၢ်ပာ်လီၤတၢ်စုကဝဲၤ ပာ်လီၤဝဲပျၢ်ခဲန့ၣ် ကဆှၢကဝဲၤမ့ၢ်ကဆှၢဝဲကျဲဖဲလဲၣ်ပာ်သ့မးနီၤ ကဆှၢလၢတရူးကီၢ်ဘၣ်ဒီးက့ၤလီၤကတရံးဒီးဝဲလၢတၢ်လီၢ်တဂၤတတီၤဒီးက့ၤဝဲသုးကီၢ်ပယီၤန့ၣ် တၢ်ကစီၣ်န့ၣ်လၢမုၢ်ဂီၤန့ၣ် ဟးထီၣ်လံမးနီၤ မ့မ့ၢ်လၢ မင်းအောင်လှိုင် ဒီး ဇော်မင်းထွန်း သ့ၣ်န့ၣ် အပှၤသ့ၣ်တဖၣ်န့ၣ် ကတူၢ်လိာ်ဝဲဒ်လဲၣ်နီၤ ပှၤ 3000 ဘျဲၣ်န့ၣ် က့ၤဘျီန့ၣ်မ့ၢ် ဟံးဝဲတၢ်ကမၣ်ဘၣ်ဒီး ဟံးဝဲတၢ်ကမၣ်ဘၣ် တ့န့ၢ်ဝဲလၢဆိပူၤ မ့ၢ်ဒုးအီၣ်ဒုးအီၣ် မ့ၢ်ထံဒုးအီၣ်တကဲဘၣ် ဘၣ်န့ၣ်န့ၣ် ပှၤလၢထီၣ်မူၤသ့ၣ်တဖၣ်န့ၣ် ထုးထီၣ်ဝဲလၢမၢဝဲတၢ်လဲၤဒုးတၢ်မးနီၤ. ပှၤသ့ၣ်တဖၣ်မ့ၢ်က့ၤတုၤလၢန့ၣ်န့ၣ် ပကမၢလၢလဲၤဒုးတၢ်လီၤတံၢ်လံနၤ. ကန့ၣ်အဃိန့ၣ် ခဲအံၤန့ၣ် နတဲညီနောင်မဟာမိတ်သ့ၣ်ဖုနာ်က့န့ၣ် တၢ်ပာ်သးဖးသ့ယါနီၤ, န့ၢ်ပှၤပှဲၤလီၤ တၢ်ဘၣ်မၤတၢ်ဂ့ၢ်တၢ်ကျိၤဘၣ်မၤလၢ အဘၣ်တၢ်သိၣ်တၢ်သီလၢထံဂုၤကီၢ်တၢ်သိၣ်တၢ်သီမးနီၤ, လၢမတၤ Geneva Convention အတၢ်သိၣ်တၢ်သီက့ၤ ကန့ၣ်အဃိန့ၣ် ပှၤမၤန့ၢ်န့ၣ် မၤသံခဲလၢာ်ဒံးတသ့ယဲဘၣ်နီၤ, ပှၤတစှၤဂၤဘၣ်ဒီးန့ၣ် အဟံၣ်ဖိဃီဖိဒီးပှၤတကထိဘျဲၣ်ဒီး အဝဲန့ၣ် ဘၣ်တဲလၢတၢ်ကစီၣ်လၢအမုၢ်ဖးဒိၣ်လၢ 2024 အထီၣ်ဝဲလၢ January 4 သီဖဲမဟါန့ၣ်မးနီၤ, အထီၣ်န့ၢ်ဝဲဖဲမဟါန့ၣ်မး ပာ်လီၤဖျါတၢ်ကစီၣ်အလီၤတံၢ်လီၤဆဲးန့ၣ်လီၤနီၤ. ဒီးကျိဟီန့ၣ် မ့ၢ်ပာ်ဖှိၣ်ဒံးတစှၤဘၣ်နီၤ, တၢ်မၤပာ်တမတီၢ်တမတီၢ်မးနီၤ, မ့ၢ်ပာ်ဖှိၣ်ဂ့ၤဒံးခါတယၤဘၣ်မးနီၤ. ဒီးအဝဲန့ၣ် မ့ၢ်ဝဲတၢ်ကစီၣ်လၢအမုၢ်ဖးဒိၣ်တခါလီၤနီၤ. ကန့ၣ်အဃိန့ၣ် ပှၤထီၣ်ဒုးပမၤပှၤန့ၢ်တပှၢ်တၢၢ်လီၤနီၤ. ပဝဲဒၣ်နာ်က့ ပဘၣ်ကွၢ်လိအီၤက့ၤလီၤနီၤ, ပဘၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်နီၤ, ပကဘၣ်ထီၣ်သ့ပၠးလၢဝ့ၢ်ဂီၢ်န့ၣ် တဖျၢၣ်ဖျၢၣ်ကးဘၣ်န့ၣ် ဘၣ်ထီၣ်ဖျၢၣ်ဖျၢၣ်ညါ ပှၤန့ၢ်နၤဝ့ၢ်လဲၣ်ကၠီလၢန့ၣ် ပှၤန့ၢ်လိာ်ပှၤထံပှၤကီၢ်လံမးနီၤ ဘၣ်တဲနီၤ. ဒီးကရံၣ်နာ်က့န့ၣ် တယံာ်ဘၣ်ကန့ၢ်လီၤဝဲ ကရံၣ်နာ်က့ကန့ၣ်က့နီၤ ကမၤကယီကယီမး ကမၤလၢတၢ်ဘၣ်တၢ်စုကဝဲၤနီၤ. မ့ၢ်ထီၣ်တပျုာ်ခးလဲၤလူၤန့ၣ်ကန့ၢ် ဘၣ်ဆၣ်နာ်က့န့ၣ် ဖဲအကျါနာ်က့န့ၣ် အိၣ်ဝဲဒၣ်ဒီးမတၤလဲၣ် အိၣ်ဝဲဒၣ်ကရံၣ်နံၣ်အပှၤညီဘၣ်တဲနီၤ လၢ အောင်ဆန်းစုကြည် ပၢတၢ်ကၠိန့ၣ် ပှၤမၤတၢ်လၢရူလၢတ့ ပှၤမၤတၢ်လၢပဒိၣ်ပပှၢ်တၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပဝဲဒၣ်ကမျၢၢ်ထံဖိကီၢ်ဖိမးနီၤ. ကန့ၣ်အဃိန့ၣ် နမ့ၢ်မၤပျ့ပျ့ဒီးပှၤကျါန့ၣ်ကသံလၢာ် ခံမံၤတမံၤန့ၣ် လၢတၢ်ထီၣ်မူန့ၣ် အိၣ်ဒီး ပှၤဘၣ်တၢ်ကမၣ်ဖိအိၣ်ဒံးမးနီၤ. နမ့ၢ်မၤ အကန့ၣ်အဃိန့ၣ် အဝဲသ့ၣ်ဒ်လီၢ်ကၤနာ်က့န့ၣ် တမၤဝဲပျ့ပျ့ မၤကယီကယီလၢပာ်လီၤတၢ်စုကဝဲၤလၢာ်မးနီၤ. အဝဲန့ၣ် လွဲၢ်ကီၢ်န့ၣ်ကမၤ ပုံစံ ကန့ၣ်လီၤဆိကမိၣ်နီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်န့ၣ် တၢ်ဒုးကစီၣ်ဒီးအိၣ်ဒီထၢန့ၣ် AA နာ်က့န့ၣ် ထၢဝဲဒုၣ်ဒါသုးမီၤစိရိၤကါန့ၣ် လီၤတကျၢၢ်ဒုၣ်ဒါသုးမီၤစိရိၤသံဒီးတၢ်ကစီၣ်ဖျါအိၣ်က့ၤနီၤ. နာ်က့ကတဲ TNLA တၢ်ကစီၣ်တဘိဒီး တၢ်ကစီၣ်န့ၣ်အိၣ်တဘျုးဘိညါနီၤ. ဒဲကိးကးနာ်က့န့ၣ် အထီၣ်သ့ဝဲန့ၣ် တၢ်လီၢ်လၢဘၣ်ဃးလၢ မိုင်းလါလီၢ်ကဝီၤန့ၣ် ဒုးဝဲန့ၣ်လီၤန့ၣ် အါလၢဝဲလၢဝးကၠံပူၤဘျီဃီလီၤနီၤ. ခီပညီဝးအလီၢ်ကဝီၤနီၤ. တၢ်ကစီၣ်ဖဲန့ၣ်တခါက့ၤနီၤ. အကန့ၣ်အဃိန့ၣ် ဝဲဒၣ်ခါန့ၣ် ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် မၤသးလၢတလၢၤကီၢ်စဲၣ်နီၤ. အနီၢ်နီၢ်န့ၣ် အိၣ်လၢကီၢ်သူလ့ၤပၢပြးလီၢ်ကဝီၤ ပဒုးမ့ၢ်န့ၣ်အဃိန့ၣ် ပဘၣ်ဟ့ၣ်လီၤဒီးဝဲဒၣ်တလၢၤအယီၤနီၤ. အဝဲဒၣ်မၤပျးပှၤလၢတၢ်မဲာ်ညါလံနီၤ အဝဲကဲသရၣ်တၢ်မဲာ်ညါလံထံဧါ. အိၣ်ဝဲလၢကိးကးလီၢ်ကဝီၤဒီး ဒုးဝဲန့ၣ်န့ၣ် အါလၢကကိးကးကိးကးဟဲပၢပြးက့ၤဘျီဃီလီၤနီၤ. ပှၤဒုးကီၢ်ဒုးလၢ MNDAA နီၤ TNLA နီၤ. တဲ TNLA ဖဲမူမ့ၢ်နီၤ မူမ့ၢ်ကီၢ်ဆၣ်ကပူၤန့ၣ် ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤ စ့ၣ်က့ၣ် စ့ၣ်က့ၣ်မ့ၢ်န့ၣ်မ့ၢ်န့ၣ် ကွဲးလၢ ကၠၣ်ကၣ်တရၣ် ကၠၣ်ကၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤဖျၢၣ်ထီၣ်သ့န့ၢ်ဝဲနီၤ. ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ အနီၣ်ဂံၢ် 21 နီၤ စစ်ဆေးကွပ်ကဲရေးဌာနချုပ် မး စကစ မးနီၤ စကခ စကခ ဒီး ခလရ 223 အိၣ်ဆီလီၤအသးဖဲမူမ့ၢ်ကီၢ်ဆၣ်ကပူၤ စ့ၣ်က့ၣ် ဒီးကၠၣ်ကၣ် ဒုၣ်ဒါသုးမီၤစိရိၤအသုးကလၢၤတၢ်တတီၤန့ၣ် ပထီၣ်သ့န့ၢ်ဝဲအိၣ်ဝဲဒၣ်ဂ့ၤန့ၣ်နီၤ. တအီသုးမုၢ်ဒိၣ်မ့ၢ်လၢ TNLA သ့ၣ်တဖၣ်ထုးထီၣ်တၢ်ကစီၣ်ဖဲတနံၤညါန့ၣ်လီၤနီၤ. စ့ၣ်က့ၣ်န့ၣ် အဒုၣ်ဒါသုးမီၤစိရိၤအသုးကလၢၤန့ၣ် ဖဲလါယနူၤအါရံၤထီၣ် 3 သီနီၤ ပှၤလဲၤထီၣ်သ့န့ၢ်ဝဲဒၣ်နီၤ ထီၣ်ခးမး ထီၣ်ခးတံာ်တာ်ဝဲ 3 သီဖဲတနံၤညါ လါယနူၤအါရံၤ 5 သီ ဂီၤခီ 5 နၣ်ရံၣ်တခီအဆၢကတီၢ်န့ၣ် ပှၤသ့န့ၢ်ဝဲဒၣ်ခဲလၢာ်အိၣ်ဝဲန့ၣ်နီၤ. ဒီးပှၤသ့န့ၢ်ဝဲဒၣ်စုကဝဲၤကျိချံပှၤသၣ်အိၣ်အါဂီၢ်စ့ၢ်ကီးန့ၣ်လီၤနီၤ. တၢ်လဲၤနုာ်လီၤသ့န့ၢ်ဝဲဒုၣ်ဒါသုးမီၤစိရိၤအစခါန့ၣ် ဒီးဒုၣ်ဒါသုးမီၤစိရိၤ အအိၣ်ဝဲဒၣ်လၢမူမ့ၢ်အသုးကလၢၤတပၤန့ၣ် ခးကၠိဃီလီၤ ကျိဖးဒိၣ်အိၣ်ဝဲ 17 ဘျီနီၤ. ဒီးကဘီယူၤဖးဒိၣ်လၢ jet fighter သ့ၣ်တဖၣ်န့ၣ် ဟဲခးလီၤတၢ်အိၣ်ဝဲဒၣ်ခံဘျီန့ၣ်လီၤနီၤ. တၢ်လဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤန့ၣ် အဝဲဂုၤလီၢ်ခံဒီးစံၣ်ထီၣ်ဝဲဝံၤဘျီနီၤ ဖဲမူမ့ၢ် ဗျူဟာကုန်း အသုးကလၢၤန့ၣ် စံၣ်ထီၣ်က့ၤဝဲလၢ စံၣ်ထီၣ်ဘျီက့ၤပာ်ဖှိၣ်မၤသကိးအသးဖဲဒၣ် ဗျူဟာကုန်း နီၤ ဖဲအသုးကလၢၤတၢ်လီၢ်န့ၣ်လီၤနီၤ. ဖဲလါယနူၤအါရံၤ 3 သီမုၢ်ဟါလီၤခီဆၢန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခးတပျုၢ်တပျီၤကျိဖးဒိၣ်အါဂီၢ်ဖဲမူမ့ၢ်ဝ့ၢ်နီၤ မူမ့ၢ်အဝ့ၢ်ချၢဃံနီၤ ဖဲ စံၣ်ပျီပူၤလီၢ်ကဝီၤသ့ၣ်တဖၣ်န့ၣ် ဖဲအိၣ်ဖီလိၣ်ငါနီၤ ပှၤတ့ဝဲဒၣ်အိၣ်ခဲသ့ၣ်တဖၣ်အဂီၢ်ထံးမး လီၤတဲာ်ဖဲန့ၣ် ဘၣ်ဝဲဒၣ် ပှၤမၤ ပှၤတ့အိၣ်ခဲမးဖိန့ၣ် ဘၣ်ခံဂၤဘၣ်ဒိဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်ပၢဆှၢကရူၢ်ကရၢဖဲမူမ့ၢ်ဝ့ၢ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဝံၤဘျီန့ၣ် အဝဲဒၣ်ကမျၢၢ်ထံဖိသ့ၣ်တဖၣ်န့ၣ် ကဘၣ်အိၣ်လၢတၢ်ပလီၢ်ပဒီမးနီၤ ခဲဘၣ်ထီၣ်သ့န့ၢ်မူမ့ၢ်ဝံၤလံဘၣ်ဆၣ်န့ၣ် ကဒုၣ်ဒါသုးမီၤစိရိၤန့ၣ် ဘၣ်ယိၣ်လၢကဟဲခးလီၤဒီးတၢ်ကျိဖးဒိၣ်ဒီးကဟဲကဘီယူၤကဟဲလီၤတၢ်န့ၣ် ကဘၣ်အိၣ်လၢသဒံဝံရိယါနီၤ ခီလၢတၢ်ပလီၢ်ပဒီလၢတၢ် ဘၣ်အိၣ်လၢတၢ်ပလီၢ်ပဒီမးနီၤ အိၣ်ဝဲဒၣ်ဂ့ၤန့ၣ် လီၢ်ကဝီၤဖိဖဲန့ၣ်တဖၣ်န့ၣ် အဝဲဒၣ် တဲဝဲဒၣ်လီၢ်ကဝီၤဖိဖဲန့ၣ်မး ထံၣ်လၢတဲဝဲဒၣ်လီၢ်ကဝီၤဖိဖဲန့ၣ် ဘၣ်အိၣ်လၢတၢ်လီၢ်ပဒီမးနီၤ ခါန့ၣ် ပထီၣ်သ့ဝ့ၢ်ဘၣ်ဝံၤလံဘၣ်ဆၣ်န့ၣ် ကမျၢၢ်ထံဖိန့ၣ် ဘၣ်အိၣ်လၢတၢ်ပလီၢ်န့ၣ် အဝဲဒၣ် TNLA သုးမုၢ်ဒိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. တၢ်ဒုးကစီၣ်န့ၣ်အိၣ်လဲၤလဲၤ တၢ်ကစီၣ်န့ၣ်အါလဲၣ်န့ၣ်နီၤ, တၢ်ဒုးကစီၣ်န့ၣ် ဘၣ်တၢ်ကလဲၣ် တၢ်ကစီၣ်ဖးဒိၣ်တဲမုၢ်တယဲၢ်နီၤ, မ့မ့ၢ်လၢစကဲမုၢ်န့ၣ် တၢ်ဒုးကစီၣ်အိၣ်က့နီၤ, ခးဝဲသံမီၤတနံၤ အဂၤ 10, 20, 30 အိၣ်တၢ်လီၢ်ကတီၤ, တၢ်မၤလၢကျါဒၣ်တၢ် မြို့သိမ်းတိုက်ပွဲ နီၤနီၤမးနီၤ, စခန်းသိမ်းတိုက်ပွဲ မြို့သိမ်းတိုက်ပွဲ ဒၣ်စး, တမ့ၢ်လၢထီၣ်သ့ဝဲဒၣ်လၢန့ၣ်ဘၣ်မးနီၤ, ထီၣ်သ့လၢစခန်းဖူကဲညါလီၤဘၣ် ခဲန့ၣ် ကဲလၢ ဒကစ န့ၣ် ဒေသစစ်ဆင်ရေးဌာနချုပ် န့ၣ် လီၢ်ကဝီၤလၢခီၣ်သးဖးဒိၣ်တတီၤအံၤမးနီၤ, သ့ဝဲပျၢ်န့ၣ်, လၢပှၤတဲလၢကလံၤကျါန့ၣ် သိးတဲန့ၣ် ကထဲကန့ၣ် အိၣ်ခိၣ် 20 ဖဲ တဲလၢလီၢ်ကဝ့ၢ်ပူၤနီၤ, အဒၣ်စးကါတၢ်လီၢ်န့ၣ် ခဲန့ၣ် အပာ်ဖျါခိၣ်န့ၣ် အခိၣ် 40 ဘျဲၣ်န့ၣ် ကပၣ်ဃုာ်ဒီးထဲကါန့ၣ်နီၤ, ကါဖိန့ၣ် 100 ပှဲၤဆံန့ၣ် 130 နီၤ, တစှၤဘၣ်နီၤ, ဖိဝံသ့ၣ်မတၤသ့ၣ်န့ၣ် ကါနီၣ်စိ ကါလၢဂ့ၤလဲၤလဲၤနီၤ, ကါန့ၣ် အပတီၢ်တုၤလၢတဲ BMW သ့ၣ်န့ၣ် ပၣ်ဃုာ်လၢနီၤ, အဝဲသ့ၣ် အအိၣ်ဖဲန့ၣ်သ့ၣ်တဖၣ်န့ၣ် ကါန့ၣ် ပှၤသ့တၢ်ပျးအကစၢ်ဒီး ပှၤကဆှၢက့ၤအီၤနီၤ, ပှၤနမၤတၢ်နီတမံၤနီၤ အၢၣ်လီၤအီလီၤလိာ်သးနီၤ, နမ့ၢ်ပာ်လၢတစုကီးန့ၣ် မၤသံနသုဘၣ်နီၤ, ပှၤကဆှၢက့ၤနသုလၢသုဘၣ်သးက့ၤတၢ်လီၢ်တီတီတီမးနီၤ, တနီၤနီၤဒ်က့ၤတဘူၣ်အကစံၣ်ဖျိလၢတရူးကီၢ်နီၤ ကလဲၤဃုဖံးမၤက့ၤန့ၣ်နီၤ, အဝဲမ့ၢ်တၢ်ကစီၣ်လၢအမုာ်လီၤနီၤ, ဒီးတၢ်ကစီၣ်ခဲလၢာ်ပှဲၤလၢနီၤ စံးဘျုးဘၣ်မိၢ်သရၣ်မၤလၢကွၢ်ယတၢ်ကစီၣ်အုးဆူၣ်လီၤကီး မၤန့ၢ်အီၤက့ၤပဒုၣ်ပဒါ ကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.